ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ နၤလၢခဲလၢာ်နီၤ, လီၤအံၤလီၤဘိ တံၤသကိး ဖံဖုမိၢ်ပၢ် ခိၣ်နၢ်သရၣ်သမါနီၤ သိၣ်ဒူခဲလၢာ်နီၤ, ဒီပုၢ်ဝဲၢ်မုၣ်ခွါ အိၣ်ယံၤအိၣ်ဘူးနီၤ, မ်တၢ်ဆၢကတီၢ်ကစၢ်ကဆိၣ်ဂ့ၤသုနီၤ, သုကပှဲၤဒီးတၢ်အိၣ်ဆူၣ်အိၣ်ချ့နီၤ, မၤန့ၢ်အီၣ်ကဲနီၤ, ပူၤဒုၣ်ပူၤဒါ နဒုၣ်နဒါ ကိးဒံကိးဒဲးန့ၣ်တက့ၢ်နီၤ, မ့ၢ်ယၤကရၢဆိရှဲဆိဝါသုအါ အီၣ်ဆူၣ်လၢ်စဲးကိးဒံး အံးဖျိးဖုစီၤဖိ အီၣ်ယံၤအီၣ်ဘီ ဒူဒူပံၣ်ပံၣ်န့ၣ် အီၣ်မီၢ်သးဝံၣ် အိၣ်ဆူၣ်အိၣ်ချ့ အဲၣ်ကွံာ်လၢသးအိၣ်ဃူအိၣ်ဃီ အီၣ်မီၢ်သးဝံၣ်ကိးဒံးစဲန့ၣ်, ကဲဒီပုၢ်ဒီဝဲၢ်သ့ၣ်တဖၣ်နီၤ, အခဲအံၤန့ၣ် ယကပာ်ဖျါန့ၢ် အဒီပုၢ်ဝဲၢ်သၢဒူၣ်မ့ၢ်နီၤ, အမံၤအသၣ်လၢ အအိၣ်ဝဲဒၣ်လၢကီၢ် USA New York အဝဲ Buffalo မ့ၢ်နီၤ, အဆှၢဃီၤဝဲဒၣ်စ့ အစုတၢ်မၤစၢၤမ့ၢ်နီၤ, စ့ကျိၣ်ဖိစ့ဖိသ့ၣ်တဖၣ်ဆူ KTLA ဆၣ်ကဆီသုးတြိၤ သုးရ့ၣ်ခိၣ်ခံ သုးခိၣ်ကီးရီအစုပူၤနီၤ, တုၤဃီၤဝဲဒၣ်ဂ့ၤဂ့ၤဘၣ်ဘၣ်လံန့ၣ်လီၤနီၤ. အဃိန့ၣ်ဒီး ခဲကယကပာ်လီၤန့ၢ်သုဒီးသုးခိၣ်ကီးရီ အနီၢ်ကစၢ်ဒၣ်ဝဲနီၤ, ကတိၤစံးဘျုးသုအိၣ်စ့ၢ်ကီးန့ၣ်လီၤနီၤ. ဒီပုၢ်ဝဲၢ်သၢဒူၣ်လၢအသးအိၣ်ဆီၣ်ထွဲမၤစၢၤဝဲဒၣ် ယူၤဃီၤဝဲဒၣ်စုတၢ်မၤစၢၤန့ၣ်နီၤ, တၢတဒူၣ်န့ၣ် ကိးမံၤလၢ ဒီပုၢ်ဝဲၢ်ခွါစီၤအ့နီၤ, စီၤအ့ဒီးဟံၣ်ဖိဃီဖိနီၤ. ခံဒူၣ်တဒူၣ်န့ၣ် ဒီပုၢ်ဝဲၢ်ခွါစီထူဒီးဟံၣ်ဖိဃီဖိနီၤ. သၢဒူၣ်တဒူၣ်န့ၣ် အဝဲဒၣ်ဒီပုၢ်ဝဲၢ်ခွါစီၤမူလွဲနီၤ, စီၤမူလွဲဒီးဟံၣ်ဖိဃီဖိန့ၣ်လီၤနီၤ. ဒီပုၢ်ဝဲၢ်ခွါတၢတဒူၣ်န့ၣ်နီၤ အဝဲစီၤအ့နီၤ, ခံဒူၣ်တဒူၣ်န့ၣ် အဝဲဒၣ်စီထူနီၤ, သၢဒူၣ်တဒူၣ်န့ၣ်နီၤ အဝဲဒၣ်ဒီပုၢ်ဝဲၢ်ခွါစီၤမူလွဲနီၤ, ဟံၣ်ဖိဃီဖိန့ၣ်လီၤနီၤ. တၢ်ဘျုးတၢ်ဖှိၣ်ဒိၣ်မးနီၤ လၢသုသူၣ်အိၣ်ဂ့ၤသးဝါနီၤ, သုသးအိၣ်ဆီၣ်ထွဲမၤစၢၤနီၤ KTLA နီၤ လၢသုးခိၣ်ကီးရီနီၤ ဒီးသုးမုၢ်သံၣ်ဘိတၢ်လိၣ်အဃိန့ၣ်ဒီး သုမၤပှဲၤစၢၤအသ့ဖဲအသ့နီၤ. ကျိၣ်စ့သ့ၣ်တဖၣ်န့ၣ်နီၤ ပာ်ဖှိၣ်ခဲလၢာ်န့ၣ် န့ၢ်ဝဲဒၣ်34500 ပီၢ်နီၤ, 34500 ပီၢ်ဘးလၢစ့ယိၤနီၤ, တုၤဃီၤဝဲဒၣ်ဂ့ၤဂ့ၤဘၣ်ဘၣ်ဆူသုးခိၣ်ကီးရီအစုပူၤလံန့ၣ်လီၤနီၤ. မ်တၢ်ထံတၢ်တီကစၢ်ဆိၣ်ဂ့ၤသုနီၤ လၢသုယူၤဃီၤသုစုတၢ်ဟ့ၣ်တၢ်မၤစၢၤတၢ်ဆီၣ်ထွဲသ့ၣ်တဖၣ်န့ၣ်နီၤ, သုကဘၣ်ဘၣ်ဆိၣ်ဂ့ၤလၢကစၢ်ယွၤနီၤ, ကစၢ်ကဆိၣ်ဂ့ၤသုအါနံၣ်အလီၢ်အစးလၢကယၤဘၣ်ကယၤနီၤ, ဟံၣ်ဖိဃီဖိသၢဒူၣ်လၢာ်နီၤ, အဝဲစီၤအ့မ့ၢ်ဂ့ၤနီၤ, ဒီပုၢ်ဝဲၢ်ခွါစီၤထူမ့ၢ်ဂ့ၤ, ဒီပုၢ်ဝဲၢ်ခွါစီၤမူလွဲမ့ၢ်ဂ့ၤနီၤ, ဟံၣ်ဖိဃီဖိကိးဒံကိးဂၤဒဲးနီၤ, ဒိၣ်ဒိၣ်ဆံးဆံး, မ်တၢ်ဆိၣ်ဂ့ၤကလီၤဘၣ်လၢသုလိၤနီၤ, ဒီးသုကမၤစၢၤဘၣ်ဒံးသုပှၤကလုာ် သုးမုၢ်သံၣ်ဘိမ့ၢ်ဂ့ၤ, ထံဖိကီၢ်ဖိကမျၢၢ်လၢ ဘၣ်ဃ့ၢ်မှံဟးဖျိးလၢလိၣ်တၢ်မၤစၢၤအီၣ်တကူအီၣ်တလၢသ့ၣ်တဖၣ်မ့ၢ်ဂ့ၤနီၤ, တၢ်ဆိၣ်ဂ့ၤကလီၤဘၣ်လၢသုလိၤ ဒီးသုကမၤစၢၤဘၣ်က့ၤသုပှၤကလုာ်သ့ၣ်တဖၣ်ခါဆူညါအါနံၣ်အလီၢ်နီၤ, မ့ၢ်ယၤကရၢဆိဆၢဆိဝါသုဒိၣ်အါန့ၣ်လီၤနီၤ. က့ၤကနၣ်က့ၤလၢအဝဲဒၣ်သုးခိၣ်ကီးရီဒၣ်ဝဲအနီၢ်ကစၢ် ကတိၤစံးဘျုးသုလၢအနီၢ်ကစၢ်အိၣ်စ့ၢ်ကီး video clip တစဲးဖိစ့ၢ်ကီးန့ၣ်လီၤနီၤ. တၢ်ဘျုးနီၤ, ယကတိၤစံးဘျုးသုမ့ၢ်တလၢ မ့ၢ်တလၢပှဲၤဘၣ်ဆၣ်သနာ်က့ ယနာ်လၢကစၢ်တၢ်ဆိၣ်ဂ့ၤနီၤ ကလူၤပိာ်ထွဲသု တၢ်ဆိၣ်ဂ့ၤဆိၣ်ဝါနီၤ ကဘၣ်သုထီဘိန့ၣ်တက့ၢ်နီၤ. တၢ်ဘျုးလီၤ. ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, အဆိစံးဘျုးဘၣ်ကစၢ်ယွၤ လၢဟ့ၣ်ပှၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်အိၣ်တၢ်ဆိး တၢ်လဲၤတၢ်က့ၤ တၢ်ဖံးတၢ်မၤအဃိသတးန့ၣ် ပသးခုဒီးစံးဘျုးဘၣ်ယွၤဒိၣ်မးလီၤ. အဃိသတးန့ၣ် သးအိၣ်စံးဘျုးဘၣ်က့ၤ ကီၢ်သူလ့ၤ ဖိမုၣ်ဖိခွါ ပုၢ်ဝဲၢ် ကီၢ်ပူၤကီၢ်ချၢကိးဂၤဒဲး လၢအသးအိၣ်ဆီၣ်ထွဲမၤစၢၤက့ၤ ပဝဲသုးမုၢ်သံၣ်ဘိလၢတၢ်မဲာ်ညါသ့ၣ်တဖၣ်အံၤ အဃိသတးန့ၣ် ပှၤလၢအဆီၣ်ထွဲမၤစၢၤပှၤ လၢအမ့ၢ်ဝဲဒၣ် စီၤအ့, ဒီးပစီၤစီၤအူ, စီၤမူလွဲ, အဝဲသ့ၣ်ဆီၣ်ထွဲလီၤမၤစၢၤပှၤလၢ တၢ်ချံတၢ်သၣ်အပှ့ၤ လၢစ့ယိၤန့ၣ် 34500 ဘး, တုၤလီၤလၢပအိၣ်ဂ့ၤဂ့ၤ, ဒီးပဟံးန့ၢ်ဘၣ်တၢ်ချံတၢ်သၣ်ဂ့ၤဂ့ၤအဃိသတးန့ၣ် ပသးခုစံးဘျုးဘၣ်က့ၤပစီၤအ့, ဒီးဟံၣ်ဖိဃီဖိ, ပစီၤစီၤအူ, ဒီးဟံၣ်ဖိဃီဖိ, စီၤမူလွဲ, ဒီးဟံၣ်ဖိဃီဖိ, ကိးဂၤဒဲး, ဃုာ်ဒီး ဒီပုၢ်ဝဲၢ်မိၢ်ပၢ်ကိးဂၤဒဲး, မ်ယွၤကဆိၣ်ဂ့ၤဘၣ်သု လၢသုတၢ်ဖံးတၢ်မၤ တၢ်အိၣ်တၢ်ဆိး အပူၤန့ၣ် ကပှဲၤဒီးနီၢ်ခိတၢ်ဂံၢ်တၢ်ဘါန့ၣ် မ့ၢ်ပတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးဖးဒိၣ်, ယွၤဆိၣ်ဂ့ၤအိၣ်ဆူၣ်အိၣ်ချ့ထီဘိ.